အဝဲတနံၤညါအံၤဒုး ပကပျးန့ၢ်လိာ်ပသးလၢဘၣ်ဃးလၢပှၤကိးလၢ Karen people နီၤ, ပှၤကညီဖိနီၤ, သုကသ့ၣ်ညါကအိၣ်တနီၤတအိၣ်တနီၤ, အဝဲဂၤန့ၣ် စီခိရံယါ မ့ၢ်ဂၤဒုး စီညၣ်ညံၤဒုး မ့ၢ်ဖးတံၢ်ကၠိၣ်န့ၣ် တဘျီဒုးယၤတဘၣ်လၢၤဘၣ်. လၢန့ၣ်အံၤ ဖိသၣ်ခွဲးဒီတကိးကွၢ်လိာ်မဲာ်, အဂၤန့ၣ် သရၣ်မုၣ်ဆဲးတိၢ်ဘိ, သရၣ်မုၣ်ဆဲးတိၢ်ဘိအံၤကွၢ်နီၤနီၤ, သုမ့ၢ်ထံၣ်လီၢ်ခံ, လီၢ်ခံသုမ့ၢ်ထံၣ်ကိးသရၣ်မုၣ်ဆဲးတိၢ်ဘိနီၤအံၤန့ၣ် လၢအံၤန့ၣ် ဝံၤဒီးအလံၤနီၤ, တၢ်အဲၣ်ဖိအဲၣ်လံၤ အဝဲတခီညါအံၤန့ၣ်, ယဖိမၤအီၣ်လိာ်ကွဲတၢ်ဒီးအပုၢ်အဝဲၢ် လၢမူတကိး family မး, သုကွၢ်, အအံၤမ့ၢ်တမံၤမုာ်, အပုၢ်အလံၤမ့ၢ်တၢ်တဲသးသးလီၤတဂီတဂၤဒၣ် ပမၤတအိၣ်ထီၣ်လၢၤဘျီတၢ်ခါဒၣ်, အတညီတဘှါဝဲဒၣ်န့ၣ် ကဘၣ်ပုၢ်ဝဲလီၤလၢအလံၤလီၤနီၤ, လၢအံၤယဒိၣ်မုၣ်နီၤ, ယဒိၣ်မုၣ်န့ၣ် သးလီဝဲတဂၤတၢ်တအိၣ်ကၠီလံၤ ဒ်သိးသိးလီၤ, ဒ်သိးသိးလီၤ, မ့ၢ်နီၤတရူးဝဲဒ်ဂၤ, လၢအံၤ, ယဒ့မုၣ်အီၣ်ခီနီၢ်ဂၤတၢ်လီၤစ့တဘိထီ, ငါဒုး, စီၤဘီတကွံာ်ကၠီၤလၢန့ၣ်အီၣ်ခီနီၢ်, အဂၤ, ယဖိဒိၣ်မုၣ်ဝဲဒ်ယဆိကမိၣ်နၤ ပှၤကသ့ၣ်ညါဒ်ကအိၣ်တနီၤ ပှၤသုးက့ယဲၢ်လဲၤလဲၤလီၤတၢ်ရဲၣ်, တလီၤတိၢ်လီၤဆီဘၣ်, လၢနံၤလီၤ နံၤလီၤဘၣ် ကံကိးမး, ဟါ, သုးက့ယဲၢ် နံၤလီၤကဲမး, ဒီးနံၤမ့ၢ်မူနီၤဝဲ ကၠီကိးဒုးသုးက့ယဲၢ်ဃီလီၤ, သုးက့ယဲၢ်ဃီလီၤ, ဒီးအမူၤပှၤမံပၢၢ်ထၢၣ်, အမူၤပှၤမံပၢၢ်ထၢၣ်ဃီလီၤ, လံၤမုၣ်အဖံဟံၣ်အီၣ်တၢ် ဒီးဒိဝံၤဒိက့ၤလီၤနမါဂၤအံၤ ကွၢ်ဂ့ၤဒိၣ်မး, အီၣ်ယၤန့ၣ်ဟါ, ပှၤသုးက့သၢစ့, သုးက့သၢ, သုးက့သၢကီးလံ, နဲနၤမး, တဲတဘူၣ်ထိၣ်, ဒိၣ်မုၢ်နဲမး, သုးက့ယဲၢ်နီၤ, နဲနၤမး, တဲဝဲသုးက့ယဲၢ်မ့ၢ်ယါဒိၣ်တၢ်ဂ့ၤမး, အမ့ၢ်, မၤသးတၢ်ကလုာ်က့ၤ, တမ့ၢ်အတဲတၢ်, သးဝံၤတလိၤဘၣ်, အတၢ်သးဝံၤတၢ်တဲဝဲတၢ်သိၣ်လၢအဒိးဃီတဲဝဲ, တလိၤဘၣ်, နဲနတၢ်သုးက့ဃုဧါ, သုးက့တၢနီၤ, အသုးက့တၢ, အအံၤန့ၣ်သုးရ့ၣ်ခွံက့ၤလီၤနီၤ, အအိၣ်ဖဲသုးရ့ၣ်ခွံ, အန့ၣ်သုးက့ယဲၢ်, အန့ၣ်သုးက့ယဲၢ် နသုးက့သၢသုးရ့ၣ်ခွံမး, သုးက့သၢသုးရ့ၣ်ခွံ, သုးရ့ၣ်ခွံကီးလီၤ, သုးက့တၢန့ၣ်, သုးက့တၢလီၤကျါလီၤဝဲကျါ, သုးက့တၢ, သုးက့တၢန့ၣ် ကွၢ်လီၤဆီကီးက့ၤနီၤ တၢ်ပှၤမဲာ်သံနံၤကၢ်ကုတဃါလၢၤဘၣ်, မ့ၢ်ခါကနၣ်တဘၣ်, မ့ၢ်ဂၤ, မ့ၢ်ဂၤဒ်ပှၤဖိသၣ်န့ၣ် တဲသုးက့ယဲၢ်ကလုာ်ဒိးဃီဒ်မ့ၢ်ကဲဃဲၤဒိးဃီကနၤ, ဖံနၤလၢ ဖံနၤလၢ, ဒီးနအိးဒိကဝးက့ၤတၢ်ဘျီဒၣ် ညီပျံၤလၢ်နၤ, ညီပျံၤလၢ်နၤ, မ့ၢ်ဆါတပၤမး, အဂၤသုးက့ယဲၢ်ကးပြၢ်ကီးလီၤ တိၢ်တဘၣ်, နမ့ၢ်ပာ်လီၤကီးယဂီၤလၢ Facebook န့ၣ် ပှၤတဲကျီယခိၣ်လ့ၤဒီး ပှၤတကွၢ်ဆိလၢနၤ ပှၤကွၢ်ကျီယခိၣ်လ့ၤ ပှၤနကီးဘၣ်ကွၢ်ဆိလၢနၤ, ပှၤ အံၤ ပှၤသုးက့ယဲၢ်န့ၣ် ကွၢ်လၢပှၤသုးက့ယဲၢ်မၤခိၣ်သးဃံထံးဝဲ, အဝဲ, အကဲဝဲကၠီၤလီၤဆီမး ကၠီၤလီၤဆီ, ကၠီၤလီၤဆီ, ကထံၣ်ဘၣ်ဒံးဘၣ်, ဘၣ်သရၣ်ပှၤဘူၣ်, ဆ့ကၤဘ့ၣ်တဘၣ်နီတမံၤ, တၢ်ကူၣ်ဘျီဝဲကဲဝဲကလံၤဝဲန့ၣ်, အဝဲကလံၤဟဲနုာ်ဖဲတၢ်ခုၣ်မး တၢ်ကူၣ်ခါဆၢကတီၢ်မး, တၢ်လၢနအိၣ်ဖျဲၣ်ထီၣ်တၢ် နဟဲ, နအိၣ်ဖျဲၣ်ထီၣ်ဘ့ၣ်ဆံလီၤဒီးနီၤ, ဟံးက့ၤန့ၣ်, ဟံးက့ၤ, ဟံးက့ၤ, ကၢ်အံၤလီၤ ကၢ်အံၤလီၤ တမူတကိး, တမူတကိးဘၣ် မ့ၢ်ကလၢန့ၣ် ဘၣ်လံကက့ၤကျါဒီး